နံၤလၢအဂ့ၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့ လၢဟီၣ်ခိၣ်ဒီဘ့ၣ်ညါနီၤ, လၢပကတဲမးခဲလၢာ်ဒုး ပၣ်ဃုာ်ခဲလၢာ်လီၤ ကီၢ်ကၠီၣ်တဲၣ်နီၤ ကီၢ်လါ ကီၢ်သူလ့ၤဒီး ဒီပုၢ်ဝဲၢ်လၢထံချၢကီၢ်ချၢ, ဒီးယသရၣ်သမါခိၣ်နၢ် မိၢ်ပၢ် ဖိဒိၣ်ကၢ်လံတံၤသကိးသ့ၣ်တဖၣ်, တနံၤညါခီအံၤ တၢ်ကစီၣ် ဘၣ်ဃးလၢတၢ်ဂဲၤဆၢထၢၣ်ကိးသတြီထီၣ်အိၣ်တခါနီၤ လၢကီၢ်ကၠီၣ်တဲၣ်ပူၤခီဖျိလၢ အဝဲဒၣ်စ့တယာ်တနံၣ်ညါအံၤ အဝဲဒၣ်အနံၣ်န့ၣ် လၢာ်ဝဲဒၣ်ဖဲတလါညါအံၤလံန့ၣ်လီၤ. ကဘၣ်တၢ်ဆီတလဲဒီးဖျဲလီၤန့ၣ် ဝံၤလံ လၢ 2025 ဒီးတၢ်ဘၣ်ထံးဘၣ်ဒိဝဲဒၣ်ပှၤမၤတၢ်လၢပဒိၣ်ဘၣ်ဃးလၢပဒိၣ်အကၠိသ့ၣ်တဖၣ်, ကၠိလၢကီၢ်ကၠီၣ်တဲၣ်ပူၤခဲလၢာ်ခဲဆ့လၢအဘၣ်ဃးဝဲဒၣ်ဒီးပဒိၣ်န့ၣ် ကိးဝဲဒၣ်လၢစီၤဖီထီသ့ၣ်တဖၣ်နီၤ. ပှၤတဖၣ်အံၤ အတၢ်ဘၣ်ထံးဘၣ်ဒိအကလဲၣ်န့ၣ် ပကကိးမးပှၤတဖၣ်အံၤ เจ้าหน้าที่ธุรการ ကိးဝဲဒၣ်ဒ်န့ၣ် ပှၤလၢအမၤဘၣ်ဃးလၢစရီပတီၢ်လၢကၠိတဖျၢၣ်ဒီးတဖျၢၣ်န့ၣ် ဝဲအိၣ်ဝဲခဲလၢာ်လီၤ. အဝဲန့ၣ် လၢအပူၤကွံာ်န့ၣ် အဝဲန့ၢ်ဝဲဒၣ်လါလဲ ဒီး အအါမးခးတၢ်အိၣ်မူလၢအကဘၣ်လီၤဝဲဒၣ်လၢ ประกันสังคมနီၤ ပကိးလၢ မ့ၢ်ထီၣ်လၢအိၣ်တဆူၣ်ဘၣ်ဒီး လဲၤထီၣ်တၢ်ဆါဟံၣ်ဒီး အဝဲပဒိၣ် အဝဲနထုးထီၣ်က့ၤလၢ company လၢအဟံးမူဒါ အကဘၣ်လီၤနၤ တနံၤန့ၣ်ဆံးအါဆံးအါ ကလီၤနၤဒီးတၢ်ဆါဟံၣ်လဲၤခဲလၢာ်ခဲဆ့ဒီးတၢ်လၢာ်ဆၢလၢာ်ကတီၢ်ခဲလၢာ်. အဝဲန့ၣ်တၢ်ဂ့ၢ်တခါအံၤန့ၣ် ပဒိၣ်န့ၣ်ဖျိးကွံာ်ဝဲဝဲသ့ၣ်တၢ် လၢအပူၤကွံာ်န့ၣ် ပဒိၣ်န့ၣ်ဟ့ၣ်အီၤတဝၢ် အကစၢ်ဘၣ်ထုးထီၣ်ဝဲတဝၢ် တလါဃုပီမး ပကတဲဒီးဝဲအစှၤကတၢၢ်ဘၣ်ယၤဃုပီလီၤနီၤ မ့ၢ်တကမၣ်ဘၣ်. တလါဃုပီန့ၣ် ပဒိၣ်ဟ့ၣ်အီၤ ပဒိၣ်မၤစၢၤသၢပီဒီး အဝဲနီၢ်ကစၢ်ဘၣ်ထုးထီၣ်ဝဲသၢပီ, မ့ၢ်ဟဲလၢအိၣ်ဖျဲၣ်ဖိမ့ၢ်ဂ့ၤ, နဖိဧါ နဝၤထီၣ်တၢ်ဆါဟံၣ် နမိၢ်ဧါ, နပၢ် အဝဲဒၣ်န့ၣ် နသိအီၣ်ဝဲတၢ်ခွဲးတၢ်ယာ်တခါအံၤန့ၣ် တၢ်ဆါဟံၣ်အလဲၤ မ့ၢ်ဝံၤန့ၣ် ဒီး တၢ်အီၣ်တၢ်အီ အဝဲ special အ room အခါလၢနလဲၤန့ၣ် အဝဲနထုးထီၣ်က့ၤန့ၢ်ခဲလၢာ်ခဲဆ့, အဝဲဒၣ် company လၢ အုၣ်သးဒီးနၤတဖျၢၣ် မၤတၢ်အၢၣ်လီၤဒီးနၤန့ၣ် အဝဲဒၣ်န့ၣ် ဘၣ်ဟံးမူဒါနီၤ. ဒီးအိၣ်ဒီးနလါလဲ တလါမ့ၢ်တၢ်ပာ်ပနီၣ် 160,000 150,000 ဖဲလၢ အဝဲဒၣ်နတၢ်မၤလိပတီၢ်လၢအိၣ်ဝဲအသိးဒီး နနံၣ်မုၢ်နံၤမုၢ်သီလၢနလဲၤမၤတၢ်လၢကၠိတဖျၢၣ်န့ၣ် ယံာ်ဆၢကတီၢ်ထဲလဲၣ်န့ၣ်လီၤ. ဒီးတၢ်မၤအသးန့ၣ် ပဒိၣ်ခါအံၤတစိၤ ဘၣ်ဃးလၢ အိၣ်ဒီးမူဒီးဒါလၢကဘၣ်ရဲၣ်လီၤတၢ်ဖျဲဆူ 2025 ปี 2568 ကဘၣ်သိဝဲဒၣ်ဒီတနံၣ်ကျၢၤန့ၣ် အဝဲဒၣ်အတၢ်ထံၣ်ဒီးအတၢ်ကတိၤသကိး အတၢ်အိၣ်ဖှိၣ်သကိးဒီးဒ်လဲၣ်ဒုးတသ့ၣ်ညါဘၣ်. ဘၣ်ဆၣ်နာ်က့ အဆၢဟးထီၣ်ဒီးဖျါထီၣ်ဝဲဒၣ်ဒီး လံာ်ဘျးစဲခဲလၢာ်ခဲဆ့လၢ အဝဲဒၣ်ကဖျိးကွံာ်ဝဲဒၣ်ဘၣ်ဃးလၢတၢ်အါမးခၣ် တၢ်အိၣ်ဆူၣ်အိၣ်ချ့ဂ့ၢ်တခါအံၤ မ့ၢ်ဝံၤန့ၣ် တဟ့ၣ်လၢလါလဲလၢၤဘၣ် ကငါမးက့ၤဝဲဒၣ် မး ပတဲမးလၢငါမး မ့မ့ၢ် 6 လါဒီး 6 လါ မးနၤ မ့ၢ်ပှဲၤကလီၢ်လဲၣ်တၢ် 6 လါတီၢ်ပူၤ စးထီၣ်ကဒီး 6 လါ မ့ၢ်တနံၣ်ဒီးတနံၣ်. အဃိသတးန့ၣ် နတၢ်ဘျုးတၢ်ဖှိၣ်လၢတန့ၢ်လၢၤဝဲဘၣ် ဘၣ်ဃးလၢ နအိၣ်ဖျဲၣ်နဖိမ့ၢ်ဂ့ၤ နလဲၤတၢ်ဆါဟံၣ်မ့ၢ်ဂ့ၤ ဒီးလၢ နနံၣ်မ့ၢ်ထီၣ်ဘး 60 နစံၣ်ထီၣ်ကွံာ်လၢတၢ်မၤန့ၣ် တၢ်ဘျုးတၢ်ဖှိၣ်န့ၣ် တဒိးန့ၢ်က့ၤလၢပဒိၣ်နီတမံၤလၢၤဘၣ်. အဃိသတးန့ၣ် ကရၢကရိ အဝဲပာ်ဖှိၣ်ထီၣ်လိာ်သးလၢအဖှဲး ကိးဝဲဒၣ်လၢ สมาพันธ์ ပှၤလၢကီၢ်ကၠီၣ်တဲၣ်ဒီတဘ့ၣ်ညါန့ၣ် တၢ်ဘၣ်ထံးဘၣ်ဒိအီၤန့ၣ် အိၣ်ဝဲဒၣ်အဂၤ 700,000 ဘျဲၣ်ဃၣ်ဃၣ်. အဃိသတးန့ၣ် တဂီၤညါအံၤ အဝဲလဲၤပာ်ဖှိၣ်ထီၣ်လီၤဝဲအသးလၢ ကူၣ်သ့စဲးလၤ ရူဖးဒိၣ်အမဲာ်ညါ လၢဝ့ၢ်ဘီကီးပူၤန့ၣ်နီၤ ကူၣ်သ့စဲးလၤ အဝဲၤလီၢ်ခိၣ်သ့ၣ်လၢဝ့ၢ်ဘီကီးပူၤ ဒီးအဝဲတလဲၤဝဲယိယိဘၣ် ဟဲဒိးဝဲဒၣ်ဒီးကါဖးဒိၣ် ကါဃုပ့တဖၣ်န့ၣ် တီဝဲဒၣ်ဒီး speaker ဒီးတၢ်မၤသီၣ်တၢ်ကလုၢ်န့ၣ်သီၣ်တထူၣ်ယၤ ဟဲအိၣ်ဝဲဖဲ ဝဲၤလီၢ်ဖးဒိၣ်မဲာ်ညါန့ၣ်ဒီး ကတိၤလီၤတၢ် ဒီးအိၣ်လၢကါဃၢၤသ့ၣ်တဖၣ်ကၠီဒီး တၢ်ကွဲးလံာ်အတၢ်ကွဲး poster သ့ၣ်တဖၣ်န့ၣ် ဒီဒူၣ်ဒီးကိးသတြီထီၣ်ဝဲဒၣ် ဃ့ထံၣ်ဝဲဒၣ်ပဒိၣ်ဖးဒိၣ် ဘၣ်ဃးဝဲဒၣ်လၢ ကူၣ်သ့စဲးလၤတဂၤန့ၣ် လၢအမၤတၢ်သဃဲၤဒီးပဒိၣ်န့ၣ်နီၤ ကိးဝဲဒၣ်အမံၤအလီၢ်လၤလၢ ပ ပၢၤကီၢ်ခိၣ်ပတီညါ พลตำรวจเอก เพิ่มพูน ชิดชอบ ပှၤသ့ၣ်တဖၣ်ဟဲလၢထံရူၢ်ကီၢ်သဲးလဲၤလဲၤလီၤ. စးထီၣ်လၢအမိၢ်အပၢ် အပုၢ်အဝဲၢ်သ့ၣ်မၤဘၣ်ဃးထံရူၢ်ကီၢ်သဲးလီၤ. ဒီးတကးဒံးဘၣ် ပှၤလၢအအိၣ်ဖှိၣ်သ့ၣ်တဖၣ် ဟဲပာ်ဖှိၣ်ထီၣ်သးထီဒါကိးသတြီထီၣ်တၢ်သ့ၣ်တဖၣ်အံၤနီၤ တဲဝဲဒၣ်မ့ၢ်နကလီသံကွံာ်သံကွံာ်ပှၤ ပမ့ၢ်နထံဖိကီၢ်ဖိနီၤ ဘၣ်ဆၣ်ပတမ့ၢ်နကုၢ်နပှၤဘၣ် ပမၤတၢ်လၢထံကီၢ်တၢ်လဲၤထီၣ်လဲၤထီအဂီၢ်ဒီးဖိသၣ်အတၢ်ဒိၣ်ထီၣ်ခါဆူညါနီၤ တၢ်လဲၤထီၣ်လဲၤထီဘၣ်ဃးလၢတၢ်ကူၣ်ဘၣ်ကူၣ်သ့ နမ့ၢ်ပာ်ပှၤဒ်သိးစဲးတံၢ်နီၣ်တဖျၢၣ် စဲးထုးထီၣ်လံာ်တဖျၢၣ်သ့ၣ်သ့ ဘၣ်ဆၣ်သနာ်က့ တဘၣ်မၤဘၣ်ဒိဘၣ်ထံးပှၤဒ်အံၤတဂ့ၤ. ဃ့ထံၣ်ဝဲဒၣ်နီၤ ဃ့ထံၣ်ဝဲဒၣ် ဒီးပှၤတနီၤနီၤလၢအကျါန့ၣ် ဟဲတဘူၣ်ဘၣ် တဲဝဲဒၣ်ပဟဲတၢ်အံၤ ပှၤကညီအဂၤ 100 ဘျဲၣ် အဝဲနထံၣ်ဘၣ်လၢအစှၤဒံးလီၤ. ပကအဲၣ်ဒိးထံၣ်ပဒိၣ်ဖးဒိၣ်ဘၣ်ဃးလၢကူၣ်သ့စဲးလၤတဂၤအံၤ ဖဲန့ၣ်န့ၣ် ပဒိၣ်ဖးဒိၣ်န့ၣ် ဟဲထီၣ်ဒီးကတိၤတၢ်ဒီးအဝဲသ့ၣ် အခၢၣ်စးမး ပဒိၣ်ဖးဒိၣ်ခၢၣ်စးတဲဝဲစ့ၢ်ကီးလၢ ပဝဲဒၣ်န့ၣ် သးဝဲဒၣ်န့ၣ် သးဆၢတဲာ်တၢ်တသ့ဘၣ်, သးတၢ်စိတၢ်ကမီၤတအိၣ်လၢတၢ်ဆၢတဲာ်ဖီခိၣ်ဘၣ်. တုၤဖဲန့ၣ်န့ၣ် ပှၤအိၣ်ဖှိၣ်တဒူၣ်အံၤ သးအ့န့ထီၣ်ဒိၣ်ထီၣ်ကးဝဲရုၢ်ရုၢ်လီၤနီၤ, တဲဝဲဒၣ် နဆၢတဲာ်မ့ၢ်တသ့ဘၣ်န့ၣ် ပကလဲၤလၢ ကီၢ်ခိၣ်ဖဲထီထါအအိၣ်လၢဘျီၣ်ဝါန့ၣ်လီၤ. အခီပညီ သံကွၢ်နၤတဂၤဂၤနမၤတသ့, သံကွၢ်တဂၤဂၤမၤသ့, ဘၣ်ဆၣ်သနာ်က့ ဖဲပှၤကိးထီၣ်တၢ်ဘျၢဒီးတၢ်ဆီတလဲ တၢ်ဘူၣ်တၢ်ငါဝဲဒၣ်ပှၤသ့ၣ်တဖၣ်အံၤ တပာ်ဒီးသုအီၤ, သုမၤမ့ၢ်တဘၣ်ဘၣ်န့ၣ် သုတြီပှၤတန့ၢ်ဘၣ်, ပကလဲၤတထံၣ်ဃီလၢဘျီၣ်ဝါ ဒီးပကသံဒီးသံကွၢ်လၢ ကီၢ်ခိၣ်ဖဲထီထါ လၢအအိၣ်ဒီးတၢ်စိတၢ်ကမီၤတဂၤန့ၣ် ကစံးဆၢပှၤ ဒီးကဘှီဘၣ်က့ၤဝဲတၢ်ခဲလၢာ်ခဲဆ့, အဝဲဒၣ်န့ၣ် အိၣ်ဒီးလံာ်ဘျးစဲစ့ၢ်ကီးလၢအဝဲတီၣ်ထီၣ်ဝဲန့ၣ် ပတမၤလၢၤဘၣ်ဃးလၢနငါမိာ်ပှၤခါအံၤန့ၣ် ပတလီၢ်ကီဘၣ်, ပတမၤလၢၤဘၣ်နီၤ, ပလါလဲန့ၣ်ဆံးလံ, ပတလီၢ်ကီလၢၤဘၣ်. ပလီၢ်ကီက့ၤလါလဲဒ်သိးလၢအလီၢ် ဒီးပဒိၣ်အတၢ်မၤစၢၤပှၤတဝၢ်ဘၣ်ဃးလၢအါမးခၣ်အတၢ်အိၣ်မူ တၢ်အုၣ်သးတၢ်အိၣ်မူလၢဟဲထီၣ်လၢဆူက့ဆါဘီအိၣ်ဖျဲၣ်ဖိ, ဒီးဖိမါသ့ၣ်တဖၣ် ဖိဝၤသ့ၣ်တဖၣ် မိၢ်ပၢ်သ့ၣ်တဖၣ်ထီၣ်တၢ်ဆါဟံၣ်န့ၣ် ဒိးန့ၢ်တၢ်မၤစၢၤ, ဒီးလၢပနံၣ် 60 မ့ၢ်ထီၣ်ဘးန့ၣ် ပကဒိးန့ၢ်စ့ၢ်ကီးဒီးစ့လၢတလိၣ်လၢ ပမံၤတုၤပှၢ်ဂီၤအဆၢကတီၢ် ပလီၢ်ကီက့ၤတၢ်ဒ်န့ၣ်လီၤ. အဝဲသ့ၣ်တဖၣ်ကိးသတြီထီၣ်ဝဲ, နီၢ်ကီၢ်ဒုးမ့ၢ်တၢ်လၢအဘၣ်ကဒါယၢၢ်, မ့ၢ်တၢ်လၢအဘၣ်ကဒါယၢၢ်. ပမ့ၢ်ကွၢ်က့ၤဒီးကျဲတကပၤလၢပှၤငါမိာ်အဝဲသ့ၣ်န့ၣ်န့ၣ် အစ့ဒုးအတၢ်ကဲယံၤလီၤလၢယံၤ ဘၣ်ဆၣ်သနာ်က့ တၢ်ဘျုးတၢ်ဖှိၣ်န့ၣ် လီၤမၢ်ကွံာ်ဝဲဖဲန့ၣ် တပူၤတပြၢၢ် ပကတဲမးဒ်န့ၣ်, အဝဲသ့ၣ်တဖၣ်ဟဲပာ်ဖျါထီၣ်သးတၢတနံၤဒံးလီၤ တၢတဂီၤဒံးလီၤ. တဲဝဲဒၣ်ဒ်အံၤ, နမ့ၢ်တဟဲစံးဆၢပှၤ ဖျ့ဘၣ်န့ၢ်က့ၤပတၢ်သ့ၣ်တဖၣ်ဘၣ်အံၤ, ပကဟဲဆၢထၢၣ်ဖဲပကၠိအိးထီၣ်နာ်က့ ပတဖံးပတမၤဘၣ်. ပကဟဲဆၢထၢၣ်တုၤလၢ အပဒိးန့ၢ်တၢ်စံးဆၢလီၤ. တုၤဒၣ်လဲာ်လၢဘျီၣ်ဝါခီၣ်ထံးသ့ၣ်တဖၣ်ဒီး ပကလဲၤဆီၣ်သနံး, ဒီးပှၤတနီၤနီၤကဟဲဝဲဒၣ်န့ၣ် ပျံၤဝဲဒၣ်ဘၣ်မတၤလဲၣ်, အသ့ၣ်ခိၣ်ဝၣ်ဘိ အကၠိသရၣ်ကၠိခိၣ်န့ၣ် တဲအီၤလၢ နမ့ၢ်လဲၤပာ်ဖှိၣ်ထီၣ်လိာ်သးလၢကူၣ်သ့စဲးလၤအဝဲၤလီၢ်ခိၣ်သ့ၣ်အမဲာ်ညါဒီး ပကနုာ်ဝဲနလါလဲလီၤ. အဃိန့ၣ် ပှၤတဒူၣ်အံၤ တုၤလၢအနၢ်ဟူတၢ်ကန့ၣ်တဘျီန့ၣ် အဝဲသးအ့န့ထီၣ်နီၤ ပမၤတၢ်လံ, နမၢပှၤနးနးကျံၤကျံၤလံ, နီၤ ပမၤန့ၢ်ပဒိၣ်အတၢ်မၤလံဒီး နကနုာ်ကွံာ်ဂၤပစ့, အဝဲဒၣ်န့ၣ် လဲၤဝဲလၢတၢ်သူၣ်ဒိၣ်သးဖျိးအပူၤ ဘၣ်ဆၣ်သနာ်က့ တိခိၣ်တနံၤဒ်ဆိကမိၣ်သးလၢတပသံးဒံးဘၣ် မ့ၢ်လဲၤထီၣ်ခံနံၤသၢနံၤတၢ်အိၣ်ဖှိၣ်တခါအံၤ တၢ်တရၢးကွၢ်ဝဲဒၣ်န့ၣ် အဝဲကတံာ်တာ်ဝဲဒၣ် မ့မ့ၢ်ဒ်သိးလၢ Bird TV ပာ်ဖျါထီၣ်ဝဲဒၣ်သ့ၣ်တဖၣ်မ့ၢ်ဂ့ၤနီၤ, ဒီး တၢ်ကစီၣ်တဘျုးသန့နီၤ, အကတံာ်တာ်မး, ဘၣ်မတၤဒ်လဲၣ် အဝဲသ့ၣ်ကဘၣ် အမ့ၢ်မၤထွဲဝဲဒၣ် ဒ်သိး ပှၤလဲၤတၢၣ်ထီၣ်ပတံထီၣ်တၢ်ဂ့ၤဒီးပှၤဟူးဂဲၤတဖုအတၢ်ဘၣ်သးန့ၣ် အဝဲကဘၣ်က့ၤအိၣ်ဖှိၣ်ကဒီးပဒိၣ်ဖးဒိၣ်တဘျီဒီးဖျ့ဘၣ်က့ၤ, မ့တမ့ၢ်ဘၣ်န့ၣ် ကဘၣ်ဟ့ၣ်အါထီၣ်ဝဲတၢ်ဘျုးတၢ်ဖှိၣ်လၢကၢ်ဃၢၤတမံၤမံၤဧါ, အဝဲဒၣ်န့ၣ်မ့ၢ်ကျဲဟးထီၣ်က့ၤလၢပဒိၣ်ဂီၢ် ဖျါမးဒ်သိးလၢပှၤတဒူၣ်အံၤကလဲၤကလီၤဒုး မ့မ့ၢ်တၢ်ကအံၤ တၢ်မၤသးကအံၤ တၢ်ဘျၢဒီးလါလဲတၢ်ဟ့ၣ်ဘူးဟ့ၣ်လဲအဝဲအံၤ ဒီးတၢ်ဖၠးကွံာ်အဝဲသ့ၣ် အတၢ်ခွဲးတၢ်ယာ်န့ၣ် အဝဲသ့ၣ်လ့ၤတက့ၤတူၢ်လိာ်ဝဲဒၣ်တသ့ဘၣ်န့ၣ်လီၤ. အဝဲမ့ၢ်စ့ၢ်ကီးတၢ်ကဲထီၣ်သးလၢကူၣ်သ့စဲးလၤ တကပၤလၢကီၢ်ကၠီၣ်တဲၣ်ပူၤ လၢကၠိလၢကီၢ်လၢတၢ်ကူၣ်ဘၣ်ကူၣ်သ့တကပၤ အပှၤမၤတၢ်လၢကၠိ အပှၤကွဲးနီၣ်တၢ် အပှၤဒိလံာ်ဒိလဲဒီးအပှၤစဲးစ့စရီသ့ၣ်တဖၣ် မ့ၢ်ဝဲဒၣ်ပှၤတဖုအံၤ ဒီးတၢ်လၢအကျါတခါန့ၣ် အဝဲလၢအကျါတခါန့ၣ် အဝဲတီၢ်အါထီၣ်ပတံထီၣ်ကဒီးဝဲကၠါအံၤ တဲဝဲဒၣ်ဒ်သိးပဒိၣ်အတၢ်ကလုၢ် ဒ်သိးလၢအဝဲအၢၣ်လီၤပာ်ပနီၣ်ဝဲတ့ၢ်လံန့ၣ် မ်ကၠိကိးဖျၢၣ်ဒဲးန့ၣ် ကဒုးအါထီၣ်ဝဲပှၤမၤတၢ်ဖိတဖုအံၤအလါလဲ ဒ်သိးပဒိၣ်ပာ်ပနီၣ်ဝဲ အဒိ 106,000 မၢတနီၤ 108,000 မၢတနီၤ ကွၢ်လၢအဝဲဒၣ်မ့မ့ၢ်ဖျိဝဲဒၣ် ပရိယတြံနီၤ န့ၢ် degree တဖျၢၣ်ဒီးလီၤဆီ ခံဖျၢၣ်ဒီးလီၤဆီ ဒီးအတၢ်မၤအယံာ်ဧါတယံာ်ဧါသ့ၣ်တဖၣ်န့ၣ် ကွၢ်က့ၤလၢတၢ်ဘျၢအဖီခိၣ်ဒီး ကဘၣ်ဒုးထီၣ်ဝဲတထံၣ်ဃီဃီနီၤ ပှၤတဒူၣ်အံၤအဝဲဒၣ် ပတဲယၤလဲၣ် အဝဲဟဲ ကိးသထီထီၣ်ဒီးဃ့က့ၤဝဲအတၢ်ခွဲးတၢ်ယာ်နီၤ တဲဝဲဒၣ် ของปรับความมั่นคงในอาชีพทุกตำแหน่ง အတၢ်ဂၢၢ်တၢ်ကျၢၤလၢပနီၢ်ကစၢ်ဒၣ်ဝဲပတၢ်အိၣ်မူပူၤလီၤ တဲဝဲဒၣ်နီၤ နမၤကန့ၣ်ဒုး တၢ်ဂၢၢ်တၢ်ကျၢၤတအိၣ်လၢၤဘၣ် နဒုးထီၣ်ပလါလဲ ဒီးနဖျးကွံာ်ပတၢ်လၢန့ၣ်တခါ รายได้ မး ဒုးထီၣ်ဒုးဒုးထီၣ် ဖျးကွံာ် ဖျိးကွံာ် တၢ်ခွဲးတၢ်ယာ် ဒီးတၢ်န့ၢ်ဘျုးန့ၢ်ဖှိၣ်လၢအကပၤလၢအကကဲဘျုးဒီးပှၤမၤတၢ်ဖိသ့ၣ်တဖၣ်အံၤန့ၣ် ကလီၤမၢ်ဝဲဒၣ် အဃိန့ၣ် အဝဲသ့ၣ်တဖၣ် တူၢ်လိာ်ဝဲဒၣ်တသ့ဘၣ်နီၤ. အဃိသတးန့ၣ် ခဲမုၢ်ဆ့ၣ်တနံၤန့ၣ် အဝဲအိၣ်ဒီးတၢ် တနံၤညါမ့ၢ်တဒိးန့ၢ်တၢ်စံးဆၢဘၣ် ခဲမုၢ်ဆ့ၣ်န့ၣ် အဝဲသ့ၣ် ပှၤပာ်ဖျါထီၣ်သးဖိသ့ၣ်တဖၣ်အံၤ ကဟဲအါထီၣ်ဝဲဒီး ကသုးဃီၤဝဲအသးဆူဘျီၣ်ဝါ ဒီးကလဲၤကတိၤဝဲတၢ် ဒီး President แพทองธาร န့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲ မ့ၢ်တၢ်ဟူးတၢ်ဂဲၤ မ့ၢ်စ့ၢ်ကီး ထံကီၢ်တၢ်ဆီတလဲ ကျိၣ်စ့အတၢ်ဆီတလဲ တၢ်ပၢတၢ်ပြးသ့ၣ်တဖၣ် အသကွီၢ်အသနၢၣ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့အကျိၤ ဆိကမိၣ်သးဒီး ပဒိၣ်ဟီဒုးဆိကမိၣ်ဝဲဒၣ်ဒီးဘၣ်လံ ဘၣ်ဆၣ်သနာ်က့ ပှၤထံဖိကီၢ်ဖိ ပှၤမၤတၢ်ဖိသ့ၣ်တဖၣ်လၢကၠိလၢတလံၤကီၢ်ကၠီၣ်တဲၣ်ပူၤ ဘၣ်ဃးလၢပဒိၣ်အကၠိန့ၣ် အဝဲသ့ၣ်တူၢ်ဝဲတန့ၢ်ဘၣ်နီၤ. အဝဲဒၣ်အံၤမ့ၢ်ဝဲဒၣ်တၢ်ကစီၣ်တထီပသံဘၣ် ဘၣ်ပိာ်ထွဲဒီး ဆူမဲာ်ညါလၢပဒိၣ်န့ၣ်မ့ၢ် အက ဖျ့စ့က့ၤတၢ်ကီတၢ်ခဲတခါကလဲၣ် မ့တမ့ၢ်ကဟ့ၣ်အါထီၣ်ခိၣ်ဖးလၢ်ဆှိး တမျိုးမျိုးတကပၤပၤ ဘၣ်မတၤဒ်လဲၣ် တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ် ပတဲယၤလဲၣ် ကဲထီၣ်ဝံၤလံ တၢ်ရဲၣ်လီၤဝံၤလံ မ့ၢ်ဘၣ်တၢ်ဖျ့က့ၤအီၤန့ၣ် ကဘၣ်တၢ်လဲၤကတိၤကဒါက့ၤအီၤလၢဘျီၣ်ဝါကရူၢ်တၢ်အိၣ်ဖှိၣ်လၢပကိး ဘျီၣ်ဒိၣ်အပူၤ စီၤစီၤသ့ၣ်တဖၣ် ကဘၣ်လဲၤ debate ကဒါက့ၤဝဲ တၢ်ဂ့ၢ်တၢ်ကျိၤတခါအံၤ ဒီးကဘၣ်ပာ်ဂၢၢ်ပာ်ကျၢၤဝဲဒၣ်လီၤတံၢ်လီၤဆဲး ဒီးကဘၣ်ဘိးကးဝဲလီၤတံၢ်လီၤဆဲးဝံၤမးန့ၣ် ထုးထီၣ်ကဒါဒီးလါသီဘျီ ဒီးကသူအီၤဝဲသ့န့ၣ်လီၤ. တဘျုးပတီၢ် အဃိသတးန့ၣ် တၢ်ဘၣ်ပှၤသဝီဖိမ့ၢ် ထံဖိကီၢ်ဖိမ့ၢ်တလိၤဘၣ် ထံဖိကီၢ်ဖိဟးထီၣ်က့လီၤ. ပဒိၣ်မ့ၢ်တမၤထွဲဝဲဘၣ်န့ၣ် ပဒိၣ်န့ၣ် အတၢ်နာ်န့ၢ်ပဒိၣ်ဒီးတၢ်ဃုထၢခါဆူညါတဘျီန့ၣ် ကလီၤမၢ်ဝဲလၢပှၤသ့ၣ်တဖၣ်အံၤ အဂၤ 70000 ဘျဲၣ်ဘျဲၣ် အဝဲ ပှၤသ့ၣ်တဖၣ်အံၤ တဘၣ်အသးလၢၤဘၣ် ပကတဲမးဒ်န့ၣ်နီၤ တဘၣ်သးဒီးပဒိၣ်လၢခါအံၤ အတၢ်ရဲၣ်တၢ်ကျဲၤတၢ်ပၢတၢ်ပြးဘၣ်န့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲး လၢကညီဖိအကျါစ့ၢ်ကီး မၤတၢ်ဘၣ်ဃး လၢပဒိၣ်အကၠိလၢတၢ်တကပၤအံၤန့ၣ် အိၣ်တပူၤတပြၢစ့ၢ်ကီး အဂၤတဘျုးကယၤ လၢကယၤစ့ၢ်ကီး အဃိသတးန့ၣ် ပဆၢမုၢ်လၢ်မးလၢအဝဲသ့ၣ်အတၢ်ဃ့ထီၣ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ် ဒီးကဘၣ်တၢ်ဖံးစ့န့ၢ်က့ၤအီၤန့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး လၢဟ့ၣ်ဂံၢ်ဘါယၤနီၤ လၢတၢ်ကစီၣ် ဒီးတၢ်ပဲာ်ထံနီၤဖးလၢ subscribe နီၤ လၢ share လၢ like သ့ၣ်တဖၣ်နီၤ အဃိသတးန့ၣ် စံးဘျုးသုဒိၣ်မးန့ၣ်လီၤ. မ်ယွၤလၢအဒိၣ်ဝဲထီဝဲ သူဝဲပှဲၤဝဲမူဝဲ ကိၤကိၤဃၣ်ဃၣ်တဂၤ က့ၤလီၤကွၢ်လီၤဒီပုၢ်ဝဲၢ်နီၤ ဟးထီၣ်ဟးက့ၤဖံးမၤခဲလၢာ်ခဲဆ့ ကပူၤဖျဲးဒီးတၢ်ကီတၢ်ခဲကလုာ်ကလုာ် ဒီးတၢ်ကူၣ်ထီၣ်ဖးလီၤခဲလၢာ်ခဲဆ့ ကအီၣ်ဘၣ်အီဘၣ် ကလဲၤထီၣ်လဲၤထီဝဲ တုၤလၢတၢ်မၤနၢၤအဖီတၢၣ်တစု မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.